ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ်, တနံၤညါန့ၣ် ယထံၣ်ဝဲဒၣ်တၢ်ကစီၣ်ဖိခံယုၢ်မ့ၢ်နီၤ. တၢ်ကစီၣ်တယုၢ်န့ၣ် ဘၣ်ဃးလၢ ပယီၤသုးနီၤ အဂၤ 45 ဃ့က့ၤနုာ်ဝဲဒၣ်လၢ ကီၢ်ကၠဲၣ်တဲၣ်အပူၤမ့ၢ် ခီဖျိလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်နီၤ မၤတံာ်တာ်ဝဲသ့ၣ်ဒီးခးဝဲသ့ၣ် အသုးဟီၣ်ကဝီၤအဃိမ့ၢ်နီၤ. လၢခံတခါဒုန့ၣ် ကမ့ၢ်ဝဲဒၣ်သုးက့နွံနီၤ ဟီၣ်ကဝီၤပူၤနီၤ တၢ်ဒုးစဲးပြဲးလၢကျဲတၢ်ပၢၢ်ဆၢနီၤ တၢ်န့ၢ်ဝဲဒၣ်ပယီၤသုးတၢ်စုကဝဲၤသ့ၣ်တဖၣ်န့ၣ်လီၤ. အဃိန့ၣ်နီၤ ပကလဲၤဒၣ်လၢတၢ်ကစီၣ်တယုၢ် လၢမ့ၢ်ဝဲဒၣ် ပယီၤသုးအဂၤ 40 ဘျဲၣ် ဃ့ၢ်နုာ်ဆူကီၢ်ကၠီၣ်တဲၣ်အပူၤ. တၢ်ကွဲးတခါ တၢ်ကွဲးအီၤလၢ KIC တၢ်ကစီၣ်သန့မ့ၢ်နီၤ ကွဲးဝဲဒၣ်တနံၤညါအံၤ ဖဲလါမးရှး 19 သီ, တၢ်ကဲထီၣ်သးကိၢ်ကိၢ်လၢၤလၢၤဖဲတနံၤညါအံၤနီၤ လၢတၢ်အိၣ်သးတကီၢ်ခါလၢ ကညီကီၢ်စဲၣ် ဒီးယိၤကီၢ်ဆၢသ့ၣ်တဖၣ်ဒုၣ်ဒါဟဲထီၣ်ဃ့ၢ်ပူၤဖျဲးအသးန့ၣ်လီၤ. ဒီးတၢ်ဂ့ၢ်မိၢ်ပှၢ်လၢ KNC ကွဲးဝဲဒၣ်န့ၣ်မ့ၢ်ဝဲဒၣ်နီၤ KNU ကညီဒီကလုာ်စၢဖှိၣ်ကရၢ ကီးတရံးကီၢ်ဆၣ် ကီၢ်ကၠီၣ်တဲၣ် ကီၢ်ပယီၤကီၢ်ဆၢ ပၢချၢသဝီထံကျိဝၢ် ပၢချၢသဝီလီၢ်လံၤ ဟီၣ်ကဝီၤဖဲတနံၤအံၤ မုၢ်ထူၣ် 11 နၣ်ရံၣ် အမံးနံး 40 အဆၢကတီၢ်န့ၣ် တၢ်ခးလီၤသးကဲထီၣ်လၢ လီၢ်ကဝီၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီး ပယီၤသုးကီၣ်ကးအဘၢၣ်စၢၤအဃိ ပယီၤသုးအဂၤ 40 ဘျဲၣ် ဟဲဃ့ၢ်နုာ်လၢ ကီၢ်ကၠီၣ်တဲၣ်ပူၤဒီး ကီၢ်ကၠီၣ်တဲၣ်သုးဖီၣ်ဃာ်အဝဲသ့ၣ်အဂ့ၢ် သ့ၣ်ညါဘၣ်လၢ ပှၤလီၢ်ကဝီၤဖိအအိၣ်န့ၣ်လီၤ. ပယီၤသုးသ့ၣ်တဖၣ်အံၤ အိၣ်ဝဲဒၣ်လၢမဲၢ်တရီသုးကလၢၤ ပှၤနီၣ်ဂံၢ်ကအိၣ်ဝဲဒၣ် 60 ဂၤဃၣ်ဃၣ်ဒီး ခီဖျိလီၢ်ကဝီၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်လဲၤခးဝဲသ့ၣ်ခဲအံၤခဲအံၤအဃိ အဝဲသ့ၣ်သုးထီၣ်အသးဆူကီၢ်ဆၢကယီကယီဒီး တုၤဖဲပၢချၢသဝီလီၢ်လံၤဒီး တၢ်ခးလိာ်သးကဲထီၣ်ဝဲဒၣ်အမံးနံး 40 ဃၣ်ဃၣ်ဒီး ပယီၤသုးအဂၤ 40 ဘျဲၣ် နုာ်လီၤဃ့ၢ်ဆူကီၢ်ကၠီၣ်တဲၣ်အပူၤဒီး အဂၤ 10 ဘျဲၣ်န့ၣ် လီၤမၢ်ဝဲဒၣ်အဖၢမုၢ်အဂ့ၢ် ပၢချၢလီၢ်ကဝီၤဖိစံးဝဲဒၣ်အသိး ပသ့ၣ်ညါဘၣ်န့ၣ်လီၤ. တနံၤအံၤတၢ်ခးလိာ်သးကဲထီၣ်အလီၢ်န့ၣ် အိၣ်ယံၤဒီး ယံၤတယီ ပယီၤသုးကလၢၤ တၢ်မ့ၢ်လဲၤလၢခီၣ်န့ၣ် ကဘၣ်ဖဲ 15 မံးနံးလီၤအဂ့ၢ် သ့ၣ်ညါဘၣ်အသိး ယံၤတယီ ပယီၤသုးအပူၤကွံာ် လါစဲးပထ့ဘၢၣ်အတီၢ်ပူၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ထီၣ်ဒုးန့ၢ်တ့ၢ်ဝဲန့ၣ်တကီၢ်ခါခဲအံၤ ပယီၤသုးဟဲက့ၤနုာ်လီၤအိၣ်က့ၤ ကအိၣ်အဂၤ 30 ဘျဲၣ်အဂ့ၢ် သ့ၣ်ညါဘၣ်လၢပၢချၢလီၢ်ကဝီၤဖိအအိၣ်န့ၣ်လီၤ. တၢ်ကစီၣ်တခါအံၤနီၤ မ့ၢ်ဝဲဒၣ်တၢ်ကစီၣ်ကိၢ်ကိၢ်လၢၤလၢၤလီၤမ့ၢ်နီၤ ကဲသးပသ့ၣ်ညါသုလီၤနီၤ ခီဖျိလၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်နီၤ လဲၤဆဲးဖျါဝဲသ့ၣ်တၢ်လီၢ်နီၤ လဲၤဒွဲၣ်ဝဲသ့ၣ်တၢ်လီၢ်အဃိနီၤ တကးဒံးဘၣ်နီၤ ပယီၤသုးအဂၤ 40 နီၤ ဟဲဃ့ၢ်က့ၤအိၣ်ဝဲဒၣ်လၢ ပၢချၢတကပၤမ့ၢ်နီၤ ဖဲန့ၣ် အဝဲဒၣ်တၢ်ခးလိာ်သး အိၣ်ဝဲဒၣ်ဖဲန့ၣ်ဘျီဒီး အဝဲသ့ၣ် ဟဲထီၣ်ဃ့ၢ်ဝဲဒၣ်ဆူယိၤကီၢ် အဂၤ 40 ဘျဲၣ်နီၤ ဘၣ်သ့ၣ်န့ၣ် လၢအဟ့ၣ်လီၤအသးဒီးလၢ ကညီတၢ်ထူၣ်ဖျဲးသုးမုၢ်ဒိၣ်အစုပူၤဒီး ကအိၣ်ဝဲဒၣ်သၢဂၤ မ့တမ့ၢ်ခံဂၤဖဲန့ၣ်မ့ၢ်နီၤ အဃိန့ၣ် ပသ့ၣ်ညါဝဲဒၣ်တၢ်ကစီၣ်ဒ်န့ၣ်မ့ၢ်နီၤ တနံၤညါအံၤန့ၣ် မ့ၢ်ဝဲဒၣ်တၢ်ကစီၣ်ကိၢ်ကိၢ်လၢၤလၢၤလၢ အဝဲဒၣ် KIC ကွဲးထုးထီၣ်ပာ်ဖျါလၢတနံၤညါန့ၣ်လီၤ. ဒီးပကလဲၤဒၣ်လၢ R2K radio တၢ်ကစီၣ်ကွဲးဖျါထီၣ်ဝဲဒၣ်ဖဲပူၤကွံာ် 5 နၣ်ရံၣ်မ့ၢ်နီၤ အဝဲဒၣ်ဘၣ်ဃးလၢသုးက့နွံတကပၤနီၤ မၤန့ၢ်ဝဲဒၣ်ပယီၤသုးကီၣ်ကးသ့ၣ်တဖၣ်အကျိသ့ၣ်တဖၣ်ဒီး အဝဲဒၣ်ကါမိၢ်ဘီသ့ၣ်တဖၣ်မ့ၢ်နီၤ ဒီးပကပာ်ဖျါဒ်သိးဒီးအဝဲသ့ၣ်ကွဲးဖျါဝဲအသိးလီၤနီၤ ခီဖျိလၢတၢ်ဂ့ၢ်သ့ၣ်တဖၣ်အံၤန့ၣ် အဝဲဒၣ်ပှၤဆှၢတၢ်မူဒီးပထံၣ်ဘၣ်နာ်က့န့ၣ် လၢအဂ့ၢ်အကျိၤဒ်လဲၣ် လၢတၢ်လီၢ်ဖဲလဲၣ်အီၤဒီး ယတဲတဘၣ်ဘၣ် သနာ်က့နီၤ လံာ်တၢ်မူဖျါအသိးအီၤဒီး ပကတဲအီၤလီၤတံၢ်လီၤဆဲး ပတဲတဘၣ်ဘၣ်. အဃိန့ၣ် ခီဖျိလၢယထံၣ်ဝဲဒၣ်လၢ R2K ထုးထီၣ်ပာ်ဖျါဝဲဒၣ်တၢ်ဂ့ၢ်တခါအဖီခိၣ်ဒီး ယကဖးဒုးသ့ၣ်ညါသုန့ၣ်လီၤ. တၢ်ဂ့ၢ်ခိၣ်တီလၢကွဲးဒၣ်န့ၣ်မ့ၢ်ဝဲဒၣ် တၢ်ခိးခးသုးကီၣ်ကးသိလ့ၣ်လၢ ဟဲဆှၢထီၣ်ကျိချံပှၤသၣ်အဃိ တၢ်ဖီၣ်န့ၢ်မူဒံး 11 ဂၤဒီး မၤန့ၢ်စ့ၢ်ကီးကျိချံပှၤသၣ်တဖၣ်န့ၣ်လီၤ. 19 သီ 3 လါ 2024 KNU ကညီဒီကလုာ်စၢဖှိၣ်ကရၢ သုးက့နီၣ်ဂံၢ် 7 ဖၣ်ကီၢ်ရ့ၣ်ဟီၣ်ကဝီၤ သုးကီၣ်ကးအသုးဖိ 11 ဂၤလၢ မၤသးဒ်ပှၤတ့ကျဲတဖၣ် တၢ်ဖီၣ်န့ၢ်မူဒံးအဂ့ၢ် တၢ်သ့ၣ်ညါဘၣ်လၢ ပှၤလၢအဘူးဒီး KNU ဂံၢ်ခီၣ်ထံးတၢ်ကစီၣ်အအိၣ်န့ၣ်လီၤ. တၢ်ဖီၣ်န့ၢ်ခဲလၢာ် 11 ဂၤ, ကျိချံပှၤသၣ်ပၣ်ဃုာ်တၢ်အီၣ်တၢ်အီတနီၤစ့ၢ်ကီးပၣ်ဃုာ်ဝဲလီၤ. အဝဲသ့ၣ်န့ၣ် မၤသးဒ်ပှၤတ့ကျဲဖိအသိးဝံၤ ဘီလူၤစးသိလ့ၣ်အပူၤ ကျိချံပှၤသၣ်ဒီး တၢ်အီၣ်တၢ်အီတနီၤစ့ၢ်ကီးထၢနုာ်ဝဲဝံၤ ဟဲတီဝဲအဂ့ၢ် အဝဲတဲဝဲဒၣ်န့ၣ်လီၤ. သုးကီၣ်ကးသိလ့ၣ်တဖၣ် တၢ်လဲၤခိးခးအီၤဖဲ သူမွဲကျိ ထံကၢၢ်ခိၣ်နံၤ ကီၢ်ကၠီၣ်တဲၣ် မဲၢ်လီထၣ်တကပၤအဂ့ၢ် တၢ်သ့ၣ်ညါဘၣ်အီၤန့ၣ်လီၤ. သိလ့ၣ်လွံၢ်ခိၣ်အဂ့ၢ်တဲဝဲလီၤ. ခံခိၣ်ဟးဂီၤကွံာ်ဝဲဒၣ်လီၤ. တၢ်တသ့ၣ်ညါလီၤတံၢ်ဒံးမး, တၢ်အိၣ်သးန့ၣ် ဘံဘူလီၤ. အဝဲသ့ၣ်န့ၣ် တၢ်ကဟဲဆှၢထီၣ်ဆူ မၤနၢၤပျၢလီၢ်ကဝီၤ နိၣ်ဒ့ 913 သုးကလၢၤဒီး ကဆီဝါလ့သုးကလၢၤအအိၣ်အဂ့ၢ် တၢ်ကစီၣ်အဂံၢ်ခီၣ်ထံးစံးဝဲဒၣ်န့ၣ်လီၤ. သုးကီၣ်ကးတကပၤ ဟဲစှၤဝဲဒၣ်ကဘီယူၤ ဖဲတၢ်ကဲထီၣ်သးတၢ်လီၢ်အဂ့ၢ် တၢ်သ့ၣ်ညါဘၣ်အီၤန့ၣ်လီၤ. အဝဲဒၣ်တၢ်တခါအီၤဒုန့ၣ်မ့ၢ်ဝဲဒၣ် R2K ကွဲးထုးထီၣ်ပာ်ဖျါဝဲနီၤ. ယဆိကမိၣ်လၢ သုးက့နွံအတၢ်ဂီၤမူတဘ့ၣ်န့ၣ် ယဆိကမိၣ်လၢပှၤကထံၣ်ဝဲကိးဂၤဒဲးနီၤ. ဆိကမိၣ်လၢဟီၣ်ကဝီၤဒီး မ့ၢ်ကွၢ်ဒုးဖျါဝဲဒၣ်လၢသုးခိၣ်ခံလ့ဟီၣ်ကဝီၤဖဲန့ၣ်တကပၤနီၤ လၢအဝဲဒၣ်ဒုၣ်ဒါဆှၢထီၣ်ဆှၢလီၤဝဲဒၣ်တၢ်အီၣ်နီၤ လၢကျိချံပှၤသၣ်နီၤ ခီဖျိလၢ အဝဲသ့ၣ် ဆီတလဲသးဒ်သိးဒီးကမျၢၢ် ဒ်သိးဒီးပှၤဘှီကါဖိမ့ၢ်နီၤ ပှၤဘှီကျဲဖိသ့ၣ်တဖၣ်အဃိန့ၣ် နာ်က့တုၤလၢတၢ်ဃိထံသပှၢ်တၢၢ်အီၤဒုးန့ၣ် လၢကါပူၤသ့ၣ်တဖၣ်န့ၣ် အိၣ်ဝဲဒၣ်ဒီး တၢ်စုကဝဲၤပလီၢ်သ့ၣ်တဖၣ်နီၤ လၢအကါပူၤနီၤ လၢတၢ်အီၣ်တၢ်အီလၢကၠီၣ်ခူသူၣ်ဝဲဒၣ်အိၣ်ဝဲဒၣ်န့ၣ်လီၤ. ကဲသိးပမ့ၢ်ပတဲမုၢ်ကအသုးလီၤနီၤ အဝဲဒၣ်ဘၣ်ဃးလၢ ပယီၤသုးအဂၤ 40 ဘျဲၣ်နီၤ အဃ့ဝဲဒၣ်လၢကီၢ်ကၠီၣ်တဲၣ်ပူၤမ့ၢ်နီၤ ပယီၤသုးတဖၣ်အံၤနီၤ အိၣ်ဝဲဒၣ်လၢ မ့ၢ်တရီထၣ်သုးကလၢၤနီၤ အပှၤနီၣ်ဂံၢ်န့ၣ် ကအိၣ်ဝဲဒၣ် 60 အဃၣ်ဃၣ် ခီဖျိလၢ အဝဲဒၣ် KNLA လဲၤခးဝဲသ့ၣ်အဃိန့ၣ်နီၤ အဝဲသ့ၣ် လဲၤဃ့ၢ်ဆူအဝဲဒၣ်ကီၢ်ဆၢကယီကယီနီၤ တုၤဖဲဝဲဒၣ်ပၢချၢနီၤ တၢ်လီၢ်န့ၣ် ကဘၣ်ဖဲ အဝဲဒၣ်တၢ်ခးလိာ်သးဖဲဒီးအဝဲ KNLA န့ၣ် ကအိၣ်ဝဲဒၣ်အမံးနံး 40 ဃၣ်ဃၣ်မ့ၢ်နီၤ ခီဖျိလၢတူၢ်ဝဲတန့ၢ်ဘၣ်အဃိန့ၣ်မ့ၢ်နီၤ အဝဲသ့ၣ်ဟဲဃ့ၢ်နုာ်ဝဲဒၣ်ဆူယိၤကီၢ်တကပၤအဂၤ 40 နီၤ ဒီးမ့ၢ်လၢတဲဝဲဒၣ်ဒီး အဂၤ 10 ဒီးလီၤမၢ်မ့ၢ်နီၤ လီၤမၢ်မ့ၢ်လဲၤစံၣ်အိၣ်ဖျိးဖဲလဲၣ်အီၤဒုးပတသ့ၣ်ညါဘၣ်. ဒီးမ့ၢ်ကွၢ်လၢတၢ်ဂီၤတၢ်ကစီၣ်ပူၤအီၤဒုး ပထံၣ်ဝဲဒၣ်လၢနီၤ ပယီၤသုးသ့ၣ်တဖၣ်နီၤ ဟဲထီၣ်ဃ့ၢ်ဝဲဒၣ်လၢ အဝဲဒၣ်ယိၤကီၢ်တကပၤဒုးန့ၣ် ဟဲကၠီၤဃုာ်ဝဲဒၣ်ဒီးကျိချံပှၤသၣ်နီၤ ဒီးကျိသ့ၣ်တဖၣ်နီၤ အဝဲဒၣ်တဘျုးခိၣ်ညါနီၤ ယဆိကမိၣ်လၢအကပာ်ခူသူၣ်ဝဲဒၣ်လၢတၢ်ဘၢၣ်စၢၤတကအိၣ် အဂ့ၢ်န့ၣ် အဝဲဒၣ်တၢ်အိၣ်သးအီၤဒုးန့ၣ်မၤသးဒ်န့ၣ် ပသ့ၣ်ညါစ့ၢ်ကီးနီၤ ဖဲမဟါကၢၤစ့ၢ်ကီးဒီးတဟါကၢၤစ့ၢ်ကီးနီၤ အဝဲဒၣ်လၢကၠဲၣ်ဒိးမ့ၢ်ဂ့ၤနီၤ လၢခိပြၢတၢ်လီၢ်မ့ၢ်ဂ့ၤ ပသ့ၣ်ညါဝဲဒၣ်လၢပယီၤသုးကဘီယူၤနီၤ Y12 သ့ၣ်တဖၣ် ဟဲတၢၤလီၤဝဲဒၣ်မ့ၣ်ပိၢ်နီၤ ကဘီယူၤတခါန့ၣ် ဟဲတၢၤလီၤဝဲဒၣ်မ့ၣ်ပိၢ် ကဲသိးယတဲသုလၢညါအသိးလီၤနီၤ အဝဲသ့ၣ်တၢၤလီၤဝဲဒၣ် 81 မမ မ့ၢ်ဂ့ၤနီၤ 120 မမ မ့ၢ်ဂ့ၤလၢကဘီယူၤနီၤ နကွၢ်ကၠိအီၤ နထံၣ်အီၤ ဒီးနကခးအီၤဒီးတခးအီၤတတုၤဘၣ် ခီဖျိလၢယူၤဝဲဒၣ်ထီ နီၤ မ့ၢ်ယူၤဝဲတဘျီဘျီန့ၣ် တုၤတၢ်ဝဲဒၣ် 4 နၣ်ရံၣ် 5 နၣ်ရံၣ်မ့ၢ်နီၤ တုၤလၢ ယူၤဝဲမ့ၢ်ဘျီကံၤဘျီဒီး jet fighter ဟဲကဒါအံၤ အဝဲသ့ၣ် jet fighter ဟဲတၢၤဒၣ်မ့ၢ်လၢအဝဲသ့ၣ်က့ၤဖၢလီၤကျိချံပှၤသၣ်ဒီးဟဲက့ၤလီၤဝဲဒၣ်အံၤနီၤ တနံၤတနံၤန့ၣ် မ့ၢ်တဲကဲလီၤဒီးသုးက့ဃုတၢ်ပာ်ဖျါနီၤ အသိးအီၤဒုန့ၣ် အဝဲဒၣ် ပယီၤသုးကဘီယူၤဒုဟဲလီၤဝဲဒၣ် အဘျီ 20 ဃၣ်ဃၣ်မ့ၢ်နီၤ ဖဲသုးက့ဃုတကပၤနီၤ လၢသုးက့ယဲၢ်တကပၤနာ်က့နီၤ ဟဲဝဲစ့ၢ်ကီး ဒီးလၢသုးက့သၢတကပၤနာ်က့ ဟဲတၢၤလီၤတၢ်စ့ၢ်ကီးနီၤ ပသ့ၣ်ညါဘၣ်ဒ်န့ၣ်လီၤမ့ၢ်နီၤ. အဃိန့ၣ်ဒီး ပကထဲးဂံၢ်ထဲးဘါသကိးနီၤ ဒ်ပမ့ၢ်ဝဲဒၣ်ကမျၢၢ်သ့ၣ်တဖၣ်နီၤ တၢ်ဆၢကတီၢ်ခဲအံၤမ့ၢ်တၢ်လၢအရ့ဒိၣ်လၢ ပကဘၣ်ပာ်ဃူပာ်ဖိးဒီးပသး တကးဘၣ်န့ၣ် ပကဘၣ်ထီၣ်ဃူထီၣ်ဖိးဝဲဒၣ်နီၤ တၢ်တိစၢၤမၤစၢၤသ့ၣ်တဖၣ်နီၤ ပမ့ၢ်အဲၣ်ဒိးလၢ ဒုၣ်ဒါနီၤ ကသုးက့ၤအလီၢ်နီၤ ကက့ၤအိၣ်ဝဲဒၣ်လၢနွံဖံးဒီးအဂီၢ်န့ၣ် ပကြၢးဟံးမူဟံးဒါသကိးကိးဂၤဒဲးမ့ၢ်နီၤ. ပတဲတၢ်ဒုးတဝံၤတၢ်ဘၣ်နီၤ ပတဲသကိး ပတဲဒီးပကမၤနီၤ ပမၤဒီးပကတဲစ့ၢ်ကီးမ့ၢ်နီၤ. အဃိန့ၣ် မ့မ့ၢ်လၢကညီဒီကလုာ်ထူၣ်ဖျဲးသုးမုၢ်ဒိၣ်နီၤ အဝဲဒၣ်လၢ KNDO မ့ၢ်ဂ့ၤနီၤ သုးပာ်ဖှိၣ်သ့ၣ်တဖၣ်ဒီး ဂုာ်ကျဲးစၢးမၤဝဲလၢအဂ့ၤကတၢၢ်နီၤ လၢတၢ်သ့တၢ်ဘၣ်အိၣ်ဒီးအသိးနီၤ. အဃိန့ၣ်နီၤ ကဲသိးပသုထံၣ်ဘၣ်နီၤ ကဲသိးသံခိၣ် campaign သ့ၣ်တဖၣ်ပာ်ဖျါဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် အဝဲဒၣ်ယမုၢ်လၢ်လၢသုကဆီၣ်ထွဲမၤစၢၤနီၤ တၢ်လၢသုမၤသ့အသိးနီၤ အိၣ်တပီၢ်မ့ၢ်ဂ့ၤ တလိၣ်မဲာ်ဆှးလၢကဟ့ၣ်လီၤတၢ်တိစၢၤမၤစၢၤဘၣ်. အိၣ်ခံဘးမ့ၢ်ဂ့ၤ တလိၣ်လၢမဲာ်ဆှးလၢကတိၢ်အဝဲဒၣ်တၢ်တိစၢၤမၤစၢၤအဃိဘၣ်. ဘၣ်မနုၤဃိလဲၣ်န့ၣ် အဝဲဒၣ်ထံတလီၤကၠီၤန့ၣ် တလီၤကၠီၤတလီၤကၠီၤန့ၣ် ကဲထီၣ်ဝဲဒၣ်ပီၣ်လဲၣ်သ့အသိးန့ၣ်နီၤ. အဃိန့ၣ် တၢ်တိစၢၤမၤစၢၤတဘးခံဘးဂ့ၤ မ့ၢ်ပာ်ဖှိၣ်သကိးခဲလၢာ်န့ၣ် ကကဲဝဲဒၣ်တၢ်ဂံၢ်တၢ်ဘါဖးဒိၣ်လၢအဝဲဒၣ် တၢ်ကဒုးဖျီဝဲဒၣ်သုးမီၤစိရိၤမ့ၢ်နီၤ. အဃိန့ၣ်နီၤ ကဲသိးသုးက့ဃုနီၤ လၢခိပြၢတကပၤနာ်က့နီၤ လၢအတၢ်မၤစၢၤနီၤ ပကထံၣ်ဘၣ်လၢအဝဲသ့ၣ် live ဝဲဒၣ် အိၣ်စ့ၢ်ကီးဝဲနီၤ လၢဘၣ်ဝဲဒၣ်နီၤ တၢ်စုကဝဲၤကျိချံပှၤသၣ်သ့ၣ်တဖၣ်နီၤ. အဃိန့ၣ်နီၤ ပမ့ၢ်အဲၣ်ဒိးလၢ ပကန့ၢ်တၢ်လီၢ်လၢအချ့အဂီၢ်ဒီး ပကဘၣ်မၤတၢ်လၢအချ့စ့ၢ်ကီးနီၤ လၢပကဲကမျၢၢ်နီၤ. ပှၤလၢအမၤစၢၤလၢကျိၣ်စ့မ့ၢ်တန့ၢ်အီၤနာ်က့ လၢအဖီအီၣ်တၢ်သ့မ့ၢ်ဂ့ၤနီၤ အတိၢ်အီၣ်တၢ်တိၢ်သ့မ့ၢ်ဂ့ၤ အမၤတၢ်သ့တမံၤဂ့ၤတမံၤဂ့ၤလၢတၢ်လၢအအိၣ်ဒီးန့ၣ် ဂုာ်ကျဲးစၢးပာ်ဃုာ်ပာ်ဂီၢ်သ့မ့ၢ်နီၤ. အဝဲဒၣ်တၢ်ဆၢကတီၢ်ခဲအံၤန့ၣ် ကဲဒီးသုးမုၢ်ဒိၣ်လၢ KNLA သုးပာ်ဖှိၣ်သ့ၣ်တဖၣ် အတၢ်ပာ်သးအသိးန့ၣ် ကမၤဝံၤဝဲဒၣ်ဒုၣ်ဒါဖဲ 2 နံၣ် 3 နံၣ်တီၢ်ပူၤမ့ၢ်နီၤ. အဃိန့ၣ် ကဲသိးတၢ်ပာ်သးလၢ 2 နံၣ် 3 နံၣ်အံၤ ကလၢထီၣ်ပှဲၤထီၣ်ဝဲနီၤ ကတုၤထီၣ်ဘးအဂီၢ်ဒီး ပကပာ်ဖှိၣ်မၤသကိးတၢ်မ့ၢ်နီၤ. အဃိန့ၣ် ပလိၣ်ဘၣ်ဝဲဒၣ်ပှၤကိးဂၤဒဲးနီၤ ထံဖိကီၢ်ဖိခဲလၢာ် အဝဲဒၣ်ကပာ်ဃုာ်ပာ်ဂီၢ်လၢတၢ်ဒုးတဘျီညါအံၤမ့ၢ်နီၤ. အဃိန့ၣ် ပကကွၢ်တၢ်လဲၢ်လဲၢ်ယီၤယီၤနီၤ တၢ်လၢပဘၣ်ဟ့ၣ်တ့ၢ်တၢ်လၢပယီၤအိၣ်သ့ၣ်တဖၣ်န့ၣ် ပကဟံးက့ၤကန့ၢ်ခဲလၢာ်အဂီၢ်ဒီး ထံဖိကီၢ်ဖိလၢအအိၣ်လီၤတဲာ်လၢထံလီၢ်ကီၢ်ပူၤသ့ၣ်တဖၣ် ကအိၣ်ဘၣ်မုာ်ခုၣ်ခုၣ်အဂီၢ်နီၤ. ပှၤလၢဟ့ၣ်လီၤသးစၢ်ဟ့ၣ်လီၤလံ, ပှၤလၢဒုးတၢ်သ့ၣ်တဖၣ်ဒုးလံနီၤ, ပှၤလၢတီခိၣ်ရိၣ်မဲသ့ၣ်တဖၣ်ဒီးတီခိၣ်ရိၣ်မဲလံ, ပှၤလၢကဟုကယာ်ဝဲဒၣ်ထံဖိကီၢ်ဖိကမျၢၢ်လၢ အဃ့ၢ်မှံဟးဖျိးအီၤဒုဒီး ကွၢ်ကဟုကယာ်ဝဲလံနီၤ, လၢကသံၣ်သရၣ်သ့ၣ်တဖၣ်စ့ၢ်ကီးနီၤ အမူဒါအိၣ်လၢ ကဘၣ်ကွၢ်ထွဲဒၣ်အဆူးအဆါအဂီၢ်န့ၣ် ဟံးမူဟံးဒါနီၤ လၢကူသ့မ့ၢ်ဂ့ၤ တၢ်ခဲလၢာ်ဝဲၤကျိၤသ့ၣ်တဖၣ် ဟံးသကိးမူဒါကိးခါဒဲးလံအဃိန့ၣ်နီၤ, လၢပကျဲပသနၢၣ် လၢပကမ့ၢ်ဝဲဒၣ်ကမျၢၢ်လၢ အဝဲဒၣ်အဂ့ၤတဂၤအဂီၢ်နီၤ ပကဂုာ်ကျဲးစၢးနီၤ ထီၣ်ဃူထီၣ်ဖိးလိာ်သးနီၤ ဒုးဖျိးက့ၤဝဲဒၣ်ဒုၣ်ဒါ သုးမီၤစိရိၤလၢဘျီဝဲန့ၣ်လီၤနီၤ. တနံၤအံၤပကတဲပာ်စၢၤပှဲၤလီၤ.